Garden City family. Garden City family. ဝဲမ့ၢ်ယသရၣ်လံ ပှၤတီခိၣ်ရိၣ်မဲသရၣ်ဖးဒိၣ်လၢယၤအံၤ, တနံၤညါအံၤ ပအိၣ်ဒီးတၢ်ရဲၣ်တၢ်ကျဲၤလၢ နကတဲပၠးပှၤတစဲးဖိဒီး 2 မံးနံး 3 မံးနံး. တၢ်တနံၤန့ၣ် မၤလၤကပီၤ Garden City, ပှၤမၤဖးဒံး Garden City family စ့ၢ်ကီးပှၤဒီးပှၤကလုာ် ဘၣ်ဆၣ်နာ်က့ တၢ်ကမၤလၤကပီၤ ပှၤဖျိဒီးကၠိ ပှၤဖျိဒီးခီရ့ၣ် အဃိသတးန့ၣ် တၢ်ကမၤလၤကပီၤ ပကဲ ပကဲလၢ ပဖုပမၤလၢအခိၣ်နၢ် တၢ်ကဆီန့ၣ်စီၤဘၣ်အူ တၢ်ဖံးတၢ်မၤလီၤတဂၤနီၤ ကကဲသးပှၢ်လၢ ကဖိလံၤလၢတၢ်ကဆီန့ၣ် ကီၢ်ခိၣ်စီၤဘၣ်တဂၤနီၤ ပှၤတၢ်ဆီၣ်ထွဲမၤစၢၤ ပာ်ဃံပဃံဘၣ်မး. မ့ၢ်ဘျီ တၢ်ရဲၣ်တၢ်ကျဲၤဒ်သိးလၢအဂၤကအိၣ်ဒံးအလၢခူကံစုဂီၤ ကတဲသကိးမၤသကိးဆူမဲာ်ညါ မၤလၤကပီၤသးစၢ်လၢမ့ၢ်အဝံၤ တၢ်ကအီၣ်ဖူန့ၣ်လၢ တၢ်ကအီၣ်ဖူန့ၣ်လၢ ဘၣ်ဃးလၢတၢ်ဂ့ၤလၢ လၢခူကံစု မုၢ်ထူလါ တၢ်တနံၤ တၢ်ကမၤစၢ်လီၤ စၢ်လီၤသီသီလီၤမး လၢ Garden City ဘၣ်ဆၣ်နာ်က့ ကွၢ်ဆူမ့ၢ် လၢပဖုလၢ ခါဆူညါတၢ်ကသံယၤန့ၣ် တစိၤတစိၤလၢ တၢ်ကအဲၣ်လီၤန့ၣ်အပှၤကလုာ် တၢ်ကအဲၣ်န့ၣ်တၢ်စံးတၢ်လၤလၢကိး တၢ်မုၢ်လၢ် ခါဆူညါအီၤကံကအံၤမး. တၢ်ဘျုး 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 တၢ်ဘျုးသရၣ်ဖးဒိၣ် တၢ်ဘျုး. အဝဲဟီန့ၣ် တနံၤညါအံၤန့ၣ် တၢ်ကမၤ အဝဲဘၣ်ဃးဒီး Garden City Family အဝဲအံၤ ပှၤလၢအဖျိထီၣ်ဝဲဒၣ် high school နီၤ graduate high school သ့ၣ်တဖၣ်န့ၣ်နီၤ တဟဲကတဲာ်ကတီၤဃာ်န့ၢ်အီၤဖီ ကတဲာ်ကတီၤဃာ်န့ၢ်အီၤဖီလံနီၤ. ပှၤဖိဒံဖိသၣ်ဟဲတုၤတနီၤလံ ဟဲတုၤတနီၤလံ. Where? ပသးခုဒိၣ်မးလၢပထံၣ်ဘၣ်ပပှၤကလုာ် ပပှၤကညီတဝၢသ့ၣ်တဖၣ် တသ့ဘၣ်သ့န့ၣ် ထိၣ်ဟူးထိၣ်ဖိးလိာ်သး ဒီးအဝဲသ့ၣ်တဖၣ်ကအိၣ်ဒီးတၢ်ရဲၣ်တၢ်ကျဲၤ ဆိကမိၣ်နီၤလၢတနံၤညါအံၤ ဘၣ်ဆၣ်ဒီးတချုးလၢပလဲၤလၢတၢ်ရဲၣ်တၢ်ကျဲၤဘၣ်န့ၣ် ယသးအိၣ်ပာ်ဖျါထီၣ်လၢတၢ်ရဲၣ်တၢ်ကျဲၤတနံၤညါအံၤနီၤ Karen Community Garden City ခၢၣ်စးမုၢ်နံၤန့ၣ် 5 29 2023 ပှၤပလီၢ်ဆ့ၣ်နီၤန့ၣ် ဖဲ ဘူၣ်တဘျီ ဖဲတၢ်ရဲၣ်တၢ်ကျဲၤဘၣ်ညါန့ၣ် ပှၤပလီၢ်ဆ့ၣ်နီၤန့ၣ် ကမ့ၢ်ဝဲအဲၣ်ဆၢနၤ ပှၤကွဲးနီၣ်တၢ်န့ၣ် ခီဒုးပကွၢ်လီၤလၢစီကလုာ်ကီၢ်ဘၣ်ဆၣ်ဒီးတဟဲဒံးဘၣ် တဟဲဘၣ်နာ်က့န့ၣ် ပှၤက့ၤမၤပှဲၤမူဒါတဂၤဂၤမ့ၢ်နီၤ ပှၤလၢအကွဲးနီၣ်တၢ် အိၣ်လီၤတၢ်ကတိၤအိၣ်ထီၣ်လၢပှၤပလီၢ်ဆ့ၣ်နီၤ Garden City ကရၢခိၣ် အတၢန့ၣ် ကမ့ၢ်ဝဲဒၣ် ပၢ်တၢ်မၤလၤကပီၤ ပှၤဖျိကၠိ high school ဒီး college ကၠိဖိသ့ၣ်တဖၣ်နီၤ ခံန့ၣ် တၢ်တဲသကိးဘၣ်ဃးမၤသူၣ်တၢ်အဂ့ၢ်ဒီးလၢခိၣ်ခံဆံအဂ့ၢ် ခံန့ၣ် ပာ်ဖျါထီၣ်က့ၤ ခိၣ်နၢ်လၢအမၤတ့ၢ်တၢ်တဖၣ်အမံၤ သၢန့ၣ် ပာ်ဖျါထီၣ်က့ၤတၢ်ဆီၣ်ထွဲမၤစၢၤလၢထံလီၢ်ကီၢ်ပူၤ ဃုန့ၣ် ဃုထၢထီၣ်ခိၣ်နၢ်အသီတထၢ ဒီးပၢ်ဂီၢ်ပၢ်ကျၢၤ ဖဲတနံၤညါအံၤတဘျီဃီ ဃု တၢ်ဂ့ၢ်ကလုာ်ကလုာ် တၢ်ဂ့ၢ်ကလုာ်ကလုာ်န့ၣ် အိၣ်ဒီးတၢ်ဆါတၢ်ပ့ၤအကလုာ်ကလုာ် ခါကဝီၤန့ၣ် ပှၤမၤတၢ်ဖိနီတဂၤ 30 အဂၤ 10 န့ၣ် ဟံၣ်ဖိဃီဖိတၢ်သးအိၣ် ဃးဒိၣ်န့ၣ် တၢ်သူၣ်ဝံၣ်သးဆၢ ငးဒူၣ်ထွဲန့ၣ် တၢ်လိာ်ခိၣ်လိာ်ကွဲ အကလုာ်ကလုာ် ဝံၤလီၤန့ၣ် လၢစးဖျၢၣ်န့ၣ် ဖျၢၣ်ထူတဖုန့ၣ် ဝ့ၢ်က့န့ၣ် 350, ပတဲတဘျီဃီလီၤမ့ၢ်နီၤ, ခိၣ်ဖးဖျၢၣ် 3000, ခိၣ်ဖးခံ 2000, လၢအဂၤတဆီန့ၣ် လၢဖျၢၣ်ဃးတဖုန့ၣ် ဝ့ၢ်က့န့ၣ် 200, ခိၣ်ဖးတၢန့ၣ် 17000, ခိၣ်ဖးခံန့ၣ် 12000, လၢဆူညါတခါန့ၣ် ဖျၢၣ်ပီၢ်န့ၣ် ဝ့ၢ်က့န့ၣ် 150, ခိၣ်ဖးတၢန့ၣ် 12000, ခိၣ်ဖးခံန့ၣ် 900, ဝဲအံၤန့ၣ် ဘူၣ်ဝဲအံၤန့ၣ် မ့ၢ်ကဲထီၣ်သးဘၣ်မ့ၢ်နီၤ, တၢ်သ့ၣ်တဖၣ်အံၤကပီၤလီၢ်ခံ, တၢ်ရဲၣ်တၢ်ကျဲၤတခါအံၤမ့ၢ်ကဲထီၣ်မး ဘူၣ်ဝဲအံၤန့ၣ် ကပီၤလီၢ်ခံ, လဲၤလီၤဆူညါတဖျၢၣ်န့ၣ် လၢရှးခွ့မဲန့ၣ် ဖိသၣ်တၢ်လိာ်ကွဲကအိၣ်ဝဲအကလုာ်ကလုာ်, ဖဲန့ၣ် ပကဟ့ၣ်လီၤတိၢ် 1000, ဘၣ်ဆၣ်ဒီးပှၤဟံးမူဒါကဘၣ်အိၣ်အီၤမ့ၢ်နီၤ, ဒ်ယတဲတ့ၢ်လၢဖးအသိး, ဘူၣ်ဝဲအံၤမ့ၢ်ကဲထီၣ်မး တၢ်သ့ၣ်တဖၣ်အံၤန့ၣ် ကပီၤထီၣ်လီၢ်ခံလီၤ. လၢနွံန့ၣ် တၢ်ဘိးဘၣ်သ့ၣ်ညါအဃိန့ၣ် လၢတၢ်အိၣ်ဖှိၣ်တနံၤညါအံၤအဂီၢ်န့ၣ် အိၣ်ဝဲဒီး တၢ်ပၢ်ဂၢၢ်ပၢ်ကျၢၤစိရိၤ, လၢတၢ်ကတိၤစံးဘျုးလၢခံ, ပျၢ်က့ၤတၢ်အိၣ်ဖှိၣ်တဘျီအံၤ လၢ ယပှၤကလုာ်ယဲအီၤန့ၣ်လီၤ. ယမ့ၢ်တၢ်န့ၣ်ဒီး တၢ်ဆၢကတီၢ်ဒုးဘၣ်ပှၤလံအဃိသတးဒီး တနံၤညါအံၤဒ် ပှၤဘၣ်မူဘၣ်ဒါမိၢ်ပၢ်သ့ၣ်တဖၣ်ဟ့ၣ်ယၤခွဲးယာ်အသိးန့ၣ် ပကလဲၤလၢ တၢ်ရဲၣ်တၢ်ကျဲၤန့ၣ်လီၤ. ပှၤဒ့ခွါစီၤသ့မူနီၤ ပကွဲးနီၣ်လၢပှၤတၢ်န့ၣ်လီၤ. လၢမုၢ်တဂီၤညါအံၤန့ၣ် အဝဲလၢတၢ်ကတိၤထီၣ်ဝဲန့ၣ် ပှၤလၢကတိၤထီၣ်န့ၢ်ဝဲဒၣ်န့ၣ် ကဲဝဲဒၣ် Karen City လၢ community မူဒါဖိန့ၣ်လီၤ. ခဲအံၤန့ၣ် ပကဟ့ၣ်လၢတၢ်ဒဲးဆူမ့ၢ်နီၤ တၢ်ကတိၤထီၣ်မ့ၢ်နီၤ. ဝံသးစူၤနီၤ ခဲလၢာ်ခဲဆ့ တဲပှၤကညီတဘၣ်ဘၣ် တဘၣ်ဒိဘၣ်ဖိဘၣ်နီၤ ယတၢ်ကတဲလၢပူၤကျီၢ်နီၤ မ့ၢ်နတပၢၢ်ဝဲသံကွၢ်လီၤမး သံကွၢ်ဝဲခါဆံလံအီၤလီၤနီၤ ကဲ မၤသးလီၤနီၤ ယတၢ်အဲၣ်ဖိနီတဘျီဘၣ်လံ ပှၤမ့ၢ်စၢ်လံ ထီထီလါ ကိးဂၤဒဲးစၢ် လၢန့ၣ်မူယိၤ မၤဝဲလၢ ကအီကိးနၤန့ၣ်အီၤ ဒါဃိလၢန့ၣ်နီၤ ခူၣ်ဆိနီၤ လၢကမၤမၤလၢခီခဲဆူ မၤဆူလၢအမူန့ၣ် အဂၤဆံးလီၤစၢ် ဒီပုၢ်နီၤ ဖဲသံဖဲသံ လၢလဂၤ ဖဲသံဖဲသံနီၤနီၤ ကမၤလီၤထါဆိလီၤသး မၤစလူကွဲးနီၤ မၤပသံလၢ စးခံစဲးလး မၤမၤပသံလၢ ကစူၤဂီၤ ကမျၢၢ်စ့ၢ်ဂီၤ မၤမၤပသံလၢ ဘၣ်နီၣ်လဲၣ် ဘၣ်မၤကၢ်သိးလဲၣ် တဘိ ခါဆူညါနီၤ မ့ၢ်ကဲနၤ ကဖိလံလဲၣ် ဘၣ်မၤသံယါလဲၣ် အဆူးအဆါ ဘၣ်မၤသံယါန့ၣ် အမျၢၢ်စ့ၢ်အသိး အခူၣ်ဆိနီၤ ကဘၣ်မၤစၢၤန့ၣ်လီၤ. နဲ ယကဲလီၤမူ ကဲလီၤဖးလံ ကဲလီၤသးပှၢ်လံနီၤ ကဲလီၤသးစၢ်နီၤ လၢကညီကနၣ်ဝဲတပၢၢ်ဒိၣ်ဒိၣ်ဘၣ် အိၣ်ဒၣ်သးစၢ် သးပှၢ် နနယယကဲလီၤသးပှၢ်လံ ကဘၣ်ကွၢ်ဆူၣ်မ့ၢ် ကဖိလံလၢဒုးယအံၤ တၢ်ကကဲန့ၣ်အခိၣ်အနၢ် တၢ်ကကဲန့ၣ် အခါအံၤ နကွၢ်လၢချိၣ်ဟံၣ် ခိၣ်ဒိ ခီဘီ နီၣ်တယၤ စီၤဘၣ်အူဂီၢ်ဝဲ ခဲလၢာ်ခဲဆ့လီၤ. ဘၣ်ဆၣ်နာ်က့ စီၤရီမူနၢ် စူၢ်က့ၤသးသမူလံ အီၣ်တန့ၣ် အတၢ်ဖံးတၢ်မၤအတၢ်ကတိၤ အဃိသတး ပဖုပလံၤလဲၣ် သးစၢ်လၢအံၤ သးကထီၣ်န့ၢ်စီၤဘၣ်အူအလီၢ်နီၤ နနယယ ကကဲသးပှၢ် ကဲဖိကဲနၢ်အဃိသတးနီၤ တၢ်ကဆီၣ်ထွဲ နဖိမုၣ်မ့ၢ်အဂ့ၤ နဖိခွါမ့ၢ်အဂ့ၤ တၢ်ကထီၣ်န့ၢ်စီၤဘၣ်အူအလီၢ် တၢ်ကအဲၣ်နၤပှၤကလုာ် တၢ်အဲၣ်နၤကီၢ်သူလ့ၤ တၢ်ကအဲၣ်အီၤန့ၣ် ကီၢ်သူလ့ၤ အခိၣ်ဆၣ်နီၤ ပကိးဝဲလၢနီၤ ကီၢ်သူလ့ၤ ကညီကိးဝဲလၢနီၤ ကီၢ်သူလ့ၤ အကၢ်နီၤမး ပဖုပလံၤ ယထံၣ်ဘၣ်အါတက့ၢ် ပှၤဆံးပဖုလဲၣ်လီၤ. ပှၤသးစၢ်လၢနီၤ တကျၢၤဘၣ် ယမၢလီၤနံၤလံ ယဟ့ၣ်လီၤတၢ်ကလုၢ်ဝံၤလံ တလိၣ်ပာ်ဆံးကကါအံၤဘၣ် ပဖုပလံၤဒီး သးကအဲၣ်လီၤန့ၣ် အခီကညီ ဘဲစီၤဘၣ်အူတဂၤလၢနဘၣ်ဆီၣ်ထွဲ ကဟဲထီၣ်ယကဖျိလီၤ college ကဖျိလီၤ high school ဘၣ်ဆၣ်နာ်က့ ကအဲၣ်ကလဲၤဆီၣ်ထွဲကပဖုပလံၤဝဲအဃိန့ၣ်နီၤ ကမ့ၢ်စးထံၣ်လဲၣ် ကၠီထံၣ်လိာ်သး ဆိကမိၣ်လိာ်သး ကဲမုၢ်ကဲဖးနီၤ အခါအံၤနီၤ ကပိာ်ဖးဒိၣ်နီၤ တကူၣ်ဘၣ် ကူၣ်လၢအကူပဲာ် ဆိကမိၣ်လိာ်သးမဲာ်ထံၣ်နီၤ ဘၣ်မနုၤဃိယဘၣ်ကတိၤလီၤဆဲယဲအံၤလဲၣ် တူပံတဂၤ အဖိတအီ အမါတအီဘၣ် ဘၣ်ဆၣ်နာ်က့ ပှၤဖိပှၤလံၤခဲလၢာ်နီၤ ယအဲၣ်ခဲလၢာ်လီၤ ယပာ်ကဲယဖိယလံၤလီၤ ကပိာ်ဖးဒိၣ်တကူၣ်ဘၣ် ကူၣ်လၢအကူပဲာ် လံၤသးသိနီၤ တၢ်ဒ်န့ၣ် ယသးကဘၣ် ယထံၣ်ဘၣ်ယသးစၢ်လဲၣ် ယသးကညီၤဧါ ယမၤတခါ ပှၤပဲာ်အီၤပဲာ်သီ ပှၤတဲကၠူတညါ နကဲ နအဲၣ်ဒိး တၢ်စိတၢ်ကမီၤ နအဲၣ်ဒိးကဲခိၣ်ကဲနၢ်အဃိသတး ပှၤဆူၣ်အတဝီ တဆူၣ်အယဲၢ်ပီ, တၢ်တကတိၤ, တကလုာ်ကတိၤယဲၢ်ဘၣ်, ဘၣ်ဆၣ်သနာ်က့ ယတူၢ် ကရၢစထံပူၤယဲၢ် အီၣ်မ့ၢ်အဂ့ၤဒိ 100 မ့ၢ်ဂ့ၤ, 100 မ့ၢ်ဂ့ၤ, 1000 မ့ၢ်ဂ့ၤ, နကွၢ် ကိးဘ့ၣ်ဘၣ်နီၤ, ကၠီအဲၣ်စနၣ် နကွၢ်လၢကၠီအဲၣ်စနၣ် ယတၢ်ကမၣ်အီၤလၢကရၢစထံပူၤမး, ကၠီအဲၣ်စနၣ် မၤတူၢ်လၢအမၤဝံၤ, လၢကကစူၢ်အီၤမၤဝံၤ, မၤတူၢ်လၢအမၤဝံၤ, မၤဝံၤလၢအက့ၤပူၤလီၤ, ဘၣ်ဆၣ်သနာ်က့ ကိးဘ့ၣ်ကဲကဲလီၤ, တၢ်ဆၣ်ကဲကဲလီၤခိၣ်သၣ်နီၤ, တၢ်ဆၣ်ကဲကဲလီၤခိၣ်သၣ်နီၤ, မၤဝံၤဖဲသံဖဲသံ, အခါအံၤနီၤ တၢ်အိၣ်သးဘၣ်ဝီလံ, တၢ်ဆၣ်တအိၣ်လၢၤဘၣ်, ကတၢ်ကမၤဃူမၤဖိး, ခံကိၣ်လိာ်သး, မုၢ်တနံၤ, ကတၢ်ကလံၤထါစူညါ ကဖိလံၤဒီး တၢ်ကထီၣ်န့ၢ်စီၤပၤအူ အလီၢ်တဂၤအသိး, တၢ်ကအဲၣ်ဒိးပှၤကလုာ် တၢ်ကအဲၣ်ဒိးအတၢ်ဆံးတၢ်လၤအဃိ, နနၤအံၤအမူဒါအိၣ်ခဲလၢာ်လီၤ. အဃိသတးနီၤ ယၤ လီၤလီၤခံကတၢၢ်, ယတၢ်ကမၤလၢထွဲန့ၣ် ယယၤအံၤလီၤမး, ဒၣ်စူၤယတဲကတၢ်ကဒိၣ်အကမၤအံၤနီၤ, ဒၣ်စူၤ ပျၢ်ပျၢ်ယတၢ်ကမၤလီၤသး. ကဲ တၢ်ဘျုးဒိၣ်မးလၢ ပလီၤဆ့ၣ်နီၤတၢ်ကတိၤလီၤလီၤနီၤ. ခဲအံၤန့ၣ် ပကလဲၤလၢနီၣ်ဂံၢ်တၢန့ၣ် ဘၣ်ဃးလၢ ကၠိဖိလၢအဖိထီၣ်ကၠိလၢ high school နီၤ, လၢ college မ့ၢ်ဂ့ၤ, အကူအကၤမ့ၢ်ပာ်ဒီးအဝဲခဲအံၤန့ၣ် ကဘၣ်လဲၤလၢတၢ်မၤလၤကပီၤအဆၢကတီၢ်လီၤမးနီၤ, ဖဲ အိၣ်ဒီးတၢ်ရဲၣ်တၢ်ကျဲၤမးနီၤ, အဝဲန့ၣ်ဟ့ၣ်လီၤအါလီၤလၢ ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤလီၤနီၤ, ဘၣ်ဃးလၢတၢ်မၤလၤကပီၤအဆၢကတီၢ်လီၤ. ကဲ.